ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤကလီၤဘၣ်လၢပှၤကညီဖိလၢလီၢ်ကီဘၣ်လၢကညီအိၣ်ဒီးအထံအကီၢ်လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲ ဒုးနၢ်ဟူဘၣ်ဝဲဒၣ် ယပှၤကလုာ် လၢလီၢ်ကီထံလီၢ်ကီကီၢ်သ့ၣ်တဖၣ် လၢဘၣ်ထွဲဘၣ်ဃးလိာ်သးဒီး အဝဲန့ၣ် ဒ့မုၢ်သုးက့လွံၢ် အအိၣ်လိၤလိၤ ဒီး အကစၢ်ဒၣ်ဝဲန့ၣ် မ့ၢ်တပာ်ကဲယၤဘၣ်သနာ်က့န့ၣ် ယဲယပာ်ကဲ ယသ့ပာ်ကဲပှၤကိးဂၤဒဲးလီၤ. မ့ၢ်ဘၣ်သး ဟဲဆိၣ်ယၤ ဟဲဆိၣ်ဒၣ်ဝဲ, ယဲဒုးယတလဲၤဆိၣ်အီၤဘၣ်. ယသ့ပာ်ကဲပှၤကိးဂၤဒဲးလီၤ. ယပှၤကလုာ်န့ၣ် ယပာ်လၢအိၣ်ဒီးအလုၢ်အပှ့ၤကိးဂၤဒဲးလီၤ. ပှၤကညီန့ၣ် ယပာ်လၢအိၣ်ဒီးအလုၢ်အပှ့ၤကိးဂၤဒဲးလီၤ. ဒီးယကတဲဒၣ်ဒီးအီၤ အဝဲန့ၣ် အခီၣ်ထံးတဘျီဒီးအကတၢၢ်တဘျီလီၤ. လၢခံန့ၣ် ယတတဲဒၣ်ဒီးအီၤနီတဘျီဘျီလၢၤဘၣ်. အဝဲမ့ၢ်တဲယၤဒ်လဲၣ်ဂ့ၤဒ်လဲၣ်ဂ့ၤဒီး မ့ၢ်တဲတၢ်ဒ်လဲၣ်ဂ့ၤဒ်လဲၣ်ဂ့ၤနာ်က့န့ၣ်န့ၣ် ယတလဲၤကနၣ်ဃုာ်လၢၤဘၣ်. ထဲတဘျီဝံၤအံၤန့ၣ် ယကဟဲတဲသကိးဒၣ်ဒီးအီၤလိၤလိၤ, အဝဲန့ၣ်ဘၣ်ဃးဒီးတၢ်အိၣ်သး လၢဆၢကတီၢ်ခံခါခဲအံၤန့ၣ် တဆံးတက့ၢ်. တချုးလၢယလဲၤတဲတၢ်ဂ့ၢ်တၢ်ကျိၤနီတမံၤဒံးဘၣ်ဒီး ပကကနၣ်ဆိအဝဲန့ၣ် အဝဲအတၢ်စံးတၢ်ကတိၤတစဲးဖိ, တၢ်ကစီၣ်လၢအဝဲဒၣ် တဲလီၤဝဲန့ၣ် တၢ်ကစီၣ်အခိၣ်တီန့ၣ်ကွဲးဝဲဒၣ်လၢ KTLA အတၢ်မၤထီဒါ ပှၤဂ့ၢ်ဝီခွဲးယာ် လၢထံလီၢ်ကီၢ်ပူၤ တၢ်ပာ်ဖျါ တနီသရံၣ်ဖီ တဲဝဲဒၣ်. အဃိန့ၣ် ယတၢ်ကစီၣ်တခါအံၤန့ၣ်န့ၣ် အဝဲန့ၣ် ပှၤလၢမံၤသူၣ်အိၣ်သးအိၣ်န့ၣ် စဲ ဒုးသ့ၣ်ညါဘၣ်လိာ်သး, ဘၣ်မနုၤလဲၣ်န့ၣ် ယကစးထီၣ်တဲတၢ်လၢအခီၣ်ထံးဒီးတုၤလၢဒၣ် အဝဲန့ၣ် တုၤလၢတၢ်ဂ့ၢ်ကဲထီၣ်သးခဲခဲအံၤန့ၣ် တချုးလၢယလဲၤလၢ တၢ်တဲ ဘၣ်ဃးဒီး ယဟဲခီဆၢက့ၤဒ့မုၢ်သုးက့လွံၢ်ဒံးဘၣ်ဒီး ပကလဲၤဒိကနၣ်ဆိလၢအဝဲအတၢ်စံးတၢ်ကတိၤ ဖုၣ်ကိာ်ပူၤ ဝံၤဒီးယကစးထီၣ် အဝဲန့ၣ် တဲထွဲက့ၤလၢအဂ့ၢ်အကျိၤ KTLA လၢအအိၣ်သူၣ်လီၤအသးဖဲသုးက့ စှၤဒံစှၤဂၤ, စှၤဒံစှၤဂၤအဃိသတးန့ၣ်ဒီး ဒ့မုၢ်ကီၢ်ရ့ၣ်ဘျံးတဝဲၢ်ဒုး ကဘၣ်တဲလီၤ, တတဲဘၣ်တသ့လၢၤဘၣ်, တတဲဘၣ်တသ့ဘၣ်, ခဲအံၤန့ၣ် ပကကနၣ်သကိး အဝဲန့ၣ် တၢ်ဂ့ၢ်တၢ်ကျိၤဟီန့ၣ် ခီဖျိလၢ အဝဲဘၣ်ကီဘၣ်ခဲဒီးကမျၢၢ်အဃိသတးန့ၣ်ဒီး ပကတဲလီၤ, ပကတဲလီၤဘၣ်ဃးဝဲဒၣ်လၢ KTLA လၢအိၣ်သူၣ်လီၤအသးဖဲ သုးက့ဃုဟီၣ်ကဝီၤ, ဒီးတၢ်ဂ့ၢ်တၢ်ကျိၤအခီၣ်ထံးခီၣ်ဘိန့ၣ် ဟဲကဲထီၣ်အသးဒ်လဲၣ်န့ၣ် ဒ့မုၢ်ကီၢ်ရ့ၣ်ဘျံးတဝဲၢ်ကရှဲပၠးသု, ကရှဲပၠးသု, အဃိသတးန့ၣ်ဒီး အခဲအံၤန့ၣ် ပကတဲနီၤ, ပကတဲဘၣ်ဃးဝဲဒၣ်လၢ ပှၤကိးဝဲလၢသုးရ့ၣ်ခိၣ်လါဖိဒီး ယဲယတကိးလၢသုးရ့ၣ်ခိၣ်လါဖိမး, ယကကိးဝဲဒၣ်လၢပှၤဟးဂီၤဖိ, ကၠီၤလါဖိ, ကၠီၤလါဖိလၢအမၤပျံၤမၤဖုးကမျၢၢ်ထံဖိကီၢ်ဖိ, ကၠီၤလါဖိလၢအဒိသံဝဲဒၣ်တၢ်နါစံးနါစိၤတဂၤန့ၣ်လီၤ. အဃိသတးန့ၣ် ယဒိးန့ၢ်ဘၣ်တၢ်ဂ့ၢ်တၢ်ကျိၤ ဘၣ်ဃးဝဲဒၣ်လၢ အဝဲသ့ၣ်အပှၤဒ်အမ့ၢ်စီၤအူကွဲၤသ့ၣ်ဖါနၢၤဒါသ့ၣ် ထုးထီၣ်ဝဲဒၣ် statement လၢ မၢဝဲဒၣ် ပှၤလၢအစိာ် သိသ့ၣ် အံသၣ်ဆၢသ့ၣ်တဖၣ်န့ၣ် မၢဝဲပှၤဖီၣ်မ့ၢ်ဧါ. ဒီးယအဲၣ်ဒိးတဲဘၣ်ဒ်အံၤ ကၠီၤလါဖိခဲခဲအံၤန့ၣ် မ့ၢ်ပှၤတဂၤလၢဒၣ်နီၤ အခဲန့ၣ်အအၢကတၢၢ်လီၤ အမၢကတၢၢ်လီၤ ဒီးပှၤတဂၤလၢအမၤသံဘၣ်တၢ်လံ အစုတကသုးဘၣ်အံၤနီၤ ကအၢဝဲကမၢဝဲအသၢနီၤ. အဃိန့ၣ် ယအဲၣ်ဒိးတဲဘၣ်လါဖိ ဘၣ်ဃးလၢ နဃိးဖီၣ်ဝဲဒၣ်နီၤ ကမျၢၢ်ထံဖိကီၢ်ဖိ လၢအကၠီၣ်ဝဲဒၣ်အံသၣ်ဆီမီၤသ့ၣ်တဖၣ် နဒိသူၣ်ဒိသးသုး ကမျၢၢ်ထံဖိကီၢ်ဖိလုၢ်အီၣ်သးသမူ လဲၤလီၤပှ့ၤအီၣ်ဝဲဒၣ်နီၤ လဲၤလီၤပှ့ၤဒၣ်လၢကၠီၣ်တဲၣ်ကီၢ် ပှ့ၤဝဲဒၣ်သိသ့ၣ်တဖၣ်ဒီး ယိၤသ့ၣ်တဖၣ်ပျဲပူၤလံဒီး တုၤလၢမ့ၢ်ဟဲက့ၤတုၤလၢလါဖိသ့ၣ်တၢ်လီၢ်န့ၣ် ကၠီၤလါဖိသ့ၣ်ဃိးဖီၣ်နီၤ ဖီၣ်တံၢ်ဃာ်ဝဲဒၣ်နီၤ ဟးဖီၣ်ဝဲဒၣ်ကမျၢၢ်သ့ၣ်တဖၣ်လၢဒၣ်နီၤ ကၠီၣ်သိကၠီၣ်ရ့ ဒီးကမျၢၢ်သ့ၣ်တဖၣ်ဒီး လဲၤပှ့ၤဃုသး လဲၤပှ့ၤသိသ့ၣ်တဖၣ်လၢကၠီၣ်တဲၣ်ကီၢ်ဒီး ကၠီၣ်တဲၣ်သ့ၣ်တဖၣ်စ့ၢ်ကီးန့ၣ် ထုးဒီးစ့ၢ်ကီး statement လံဒီး ပှၤကၠီၣ်သိကၠီၣ်နီၤ တၢ်ဖိတၢ်လံၤမ့ၢ်တသ့ဘၣ်န့ၣ် ပှၤဖီၣ်တ့ဒီး ဒီးအဝဲသ့ၣ်သူဝဲဒၣ်ထဲဒီးလုၢ်အီၣ်သးသမူလၢဒၣ်နီၤ မၤဘုမုၢ်ဘုခ့သ့ၣ်ဒီး ကိးဘုမုၢ်ဘုခ့သ့ၣ်ဒီး ဒီးနွဲၣ်မုၢ်နွဲၣ်သ့ၣ်သ့ၣ်ဒီး သုလဲၤဖီၣ်တ့ၢ်လၢကျဲ ယိၤပျဲပူၤလံဒီး သုသးက့န့ၣ်ဒံးပကီဒံးက့လဲၣ်. အဝဲန့ၣ်ပတကနၣ်ထီလၢၤဘၣ်, ယတ ပတဆၢကနၣ်ဆူညါလၢၤဘၣ်. တၢ်လၢယအဲၣ်ဒိးတဲသကိးဒီး ဒ့မုၢ်သုးက့လွံၢ်ခီန့ၣ်ဒ်အံၤ, အဝဲန့ၣ် လၢအပူၤကွံာ် လၢတချုးလၢ KTLA အိၣ်ထီၣ်ဒံးဘၣ်န့ၣ် ယအဲၣ်ဒိးတဲသကိးက့ၤဒီး ဒ့မုၢ်သုးက့လွံၢ်ဒ်အံၤ လၢတကတီၢ်ညါအံၤန့ၣ်, မ့ၢ်ဘၣ်သးဟဲဆူၣ်ယၤ, ဟဲဆူၣ်ဒၣ်ဝဲ, မ့ၢ်တပာ်ကဲယၤဘၣ်နာ်က့န့ၣ် ယကပာ်ကဲအီၤ. အဝဲန့ၣ်ဘၣ်မနုၤဃိလဲၣ်န့ၣ် ယဲဒၣ်န့ၣ် ယသ့ပာ်ကဲဝဲဒၣ် ပှၤကိးဂၤဒဲးလီၤ. တချုးလၢ KTLA အိၣ်ထီၣ်ဒံးဘၣ်န့ၣ် ပမၤသကိးဆိဒီးသုးက့လွံၢ်လီၤ. ပမၤသကိးဆိဒီးသုးက့လွံၢ်န့ၣ် ပထံၣ်လၢတၢ်အိၣ်သးတခါအံၤန့ၣ်န့ၣ် တမ့ၢ်တၢ်မၤလၢ ပှၤကလုာ်အဂီၢ်ဘၣ်, မ့ၢ်ဒၣ်တၢ်မၤလၢနီၢ်ကစၢ်အဂီၢ်ဒီး တၢ်ကဲဘျုးကဲဖှိၣ်လၢဒုၣ်ဒါအဂီၢ်အဃိဒီး ကယီကယီန့ၣ် ပသယံၤထီၣ်ကွံာ်ပသးတုၤဒၣ်လဲာ်လၢပဃ့ထီၣ်လၢ KNDO သုးရ့ၣ်လီၤဆီ ဒီးမၤကဒံမၤကဒါတုၤဃီၤလၢ KTLA ကီၢ်သူလ့ၤသုးမုၢ်ဒိၣ် ဘၣ်မနုၤဃိလၢ ယဘၣ်သးတဲသကိးဒီးဒ့မုၢ်သုးက့လွံၢ် ဒီးယဘၣ်သးဒုးသ့ၣ်ညါအီၤလၢတၢ်ဂ့ၢ်တၢ်ကျိၤအံၤလဲၣ်န့ၣ်န့ၣ် သုးက့လွံၢ် အဝဲန့ၣ်မတၤဆါလီၤကွံာ်သုးက့လွံၢ်လဲၣ်န့ၣ် ပတကိးမံၤကိးသၣ်လၢၤဘၣ်. ဒီးပှၤလၢအဘၣ်ထွဲဒီးပှၤလၢအဆါလီၤကွံာ်သုးက့လွံၢ် ဘၣ်ဃးဒီးပှၤလၢတၢ်ဖီလာ်သ့ၣ်တဖၣ် ဘၣ်ဃးဒီးပကတဲမးလၢခိၣ်နၢ်အဒံၣ်အဖိသ့ၣ်တဖၣ်န့ၣ် ဆၢကတီၢ်ခဲခဲအံၤ ပှၤလၢဘၣ်ထွဲဒီး ပှၤလၢအဆါလီၤကွံာ်သုးက့လွံၢ်သ့ၣ်တဖၣ်န့ၣ် အဒံၣ်အဖိမ့ၢ်ဂ့ၤ အဖိဒိၣ်ကၢ်လံၤမ့ၢ်ဂ့ၤ လၢကဂဲၤဆၢထၢၣ်ထီၣ်ဒီးတဲတၢ်လၢအပှၤကလုာ်အဂီၢ်လၢ တၢ်ကသူၣ်ထီၣ်ထံသူၣ်ထီၣ်ကီၢ်န့ၣ် မတၤတဂၤလဲၣ်. တအိၣ်နီတဂၤဂၤဘၣ်. ကၢ်ထီၣ်လၢဒၣ် တၢ်ကဲထီၣ်သး ဒီးပှၤလၢအချုးန့ၢ်တၢ်ကဲထီၣ်သး ပှၤလၢအချုးန့ၢ်ပှၤလၢအဆါလီၤကွံာ်သုးက့လွံၢ်ဒီး ပှၤလၢအချုးန့ၢ်သုးက့လွံၢ်လီၤပှီၢ် ဒီးပှၤလၢအဃ့ထီၣ် တၢ်ခွဲးတၢ်ယာ်လၢကခးဒုၣ်ဒါ, ဃ့ထီၣ်တၢ်စုကဝဲၤလၢကခးဒုၣ်ဒါ, ဃ့ထီၣ်ကျိချံပှၤသၣ်လၢကခးဒုၣ်ဒါဒီးတန့ၢ်ဘၣ်. ပှၤလၢအချုးန့ၢ်တၢ်ဆၢကတီၢ်ဖဲန့ၣ်သ့ၣ်တဖၣ်န့ၣ် ခဲခဲအံၤန့ၣ် လၢကမၤသကိးဒီးသုးက့လွံၢ်န့ၣ် ဖးစှၤညါ. ပှၤလၢအမၤသ့ၣ်တဖၣ်န့ၣ်မ့ၢ်ဒၣ်ထဲဒၣ်ပှၤလၢ အဝဲန့ၣ် ပှၤဟ့ၣ်စိဟ့ၣ်ကမီၤ တဆံးတက့ၢ်ဒီး ပှၤထီခုၣ်ထီကဘၣ်လၢကျိၣ်ဖိစ့ဖိ, ပှၤဟ့ၣ်လၢလီၢ်လၤ, ပှၤဟ့ၣ်လၢဟီၣ်ကဝီၤဟီၣ်ခိၣ်ကပ့ၤ, ပှၤဟ့ၣ်လၢမုၢ်ကျိၤဝဲၤကွာ်, မါတၢ်မၤလီၢ်တဆံးတက့ၢ်, ပှၤသ့ၣ်တဖၣ်ဝဲန့ၣ်န့ၣ် ပှၤသူအီၤသ့ ပှၤသူအီၤန့ၢ် ဒီးခံဘီတဘီခီန့ၣ်န့ၣ် ပှၤသူအီၤဝဲဒၣ် ပှၤလၢအတချုးန့ၢ်တၢ်ဆၢကတီၢ်ဝဲန့ၣ်ဘၣ်သ့ၣ်တဖၣ် လၢအပူၤကွံာ်န့ၣ် ကွဲၤကလုာ်တၢ်ကစီၣ်သန့ န့ၣ်မတၤကဲဝဲဒၣ်ကွဲၤကလုာ်တၢ်ကစီၣ်သန့ခိၣ်လဲၣ်, ဒီးမတၤဒုးအိၣ်ထီၣ်လဲၣ်, ဒီးပှၤလၢအဘၣ်ထွဲလိာ်သးဒီးကွဲၤကလုာ်တၢ်ကစီၣ်သန့န့ၣ် မတၤလဲၣ်န့ၣ် ယသ့ၣ်ညါ. ဒီးခဲကဲဘၣ်မနုၤဃိလၢ ပှၤလၢဘၣ်မူဘၣ်ဒါလၢကွဲၤကလုာ်တၢ်ကစီၣ်သန့ဝဲန့ၣ် တမၤအါအသးလၢၤဘၣ်, တမၤဃၢအသးလၢၤဘၣ်, တမၤဖျါအသးလၢၤဘၣ်လဲၣ်န့ၣ် သ့ၣ်ညါဝဲတၢ်အိၣ်သးတခါအံၤတဘၣ်ဘၣ်အဃိန့ၣ်န့ၣ် အဝဲသ့ၣ် သယံၤထီၣ်ကွံာ်သး, ပဒ့ၣ်ထီၣ်ကွံာ်သး, တဘၣ်သးမၤဃၢဝဲသ့ၣ်လၢၤဘၣ်. အိၣ်ခူသူၣ်ဝဲလၢတၢ်ကၠီၤစုၤ, အိၣ်ခူသူၣ်ဝဲလၢတၢ်ကပၤန့ၣ် ပှၤလၢသုးက့လွံၢ်အခိၣ်အနၢ်သူအီၤက့ၤဝဲလၢမုၢ်မဆါတနံၤအံၤန့ၣ်န့ၣ် ပှၤဖိသၣ်လၢဒိၣ်ထီၣ်သီသီလၢတချုးန့ၢ်တၢ်ဆၢကတီၢ်ဝဲန့ၣ်ဘၣ်သ့ၣ်တဖၣ်ဒ်သိးဒီး ဒ့မုၢ်သုးက့လွံၢ် ဒ်သိးဒီး နီၢ်ကိးဝဲအမံၤဒ်လဲၣ်, အဝဲန့ၣ်လီၤအဲၣ်ဖီဂၤ, နကနၣ်လၢဖိသၣ်ကတိၤန့ၣ် အသးတအိၣ်အါနံၣ်ဒံးဘၣ်, ကတိၤတၢ်မးတကျါဒံး. ဒ့မုၢ်သုးက့လွံၢ်န့ၣ် ယအဲၣ်ဒိးတဲနၤဒ်အံၤ, ဖဲတၢ်ကဲထီၣ်သးလၢ သုးက့လွံၢ်လီၤပှီၢ်အခါန့ၣ်န့ၣ် မ့ၢ်ဘၣ်တဲန့ၣ် နမ့ၢ်အိၣ်လံနာ်က့န့ၣ် နကအီၣ်နုၢ်ဒံးလီၤ. ဘၣ်မနုၤလဲၣ်နၤန့ၣ် နလီၤလၢလၢပပုၢ် ခံပုၢ်သၢပုၢ်ညါ. တၢ်လၢပှၤလၢအသးစၢ်န့ၣ် ပှၤဒုးတၢ်လၢလၢတပုၢ်ခံပုၢ်သၢပုၢ်န့ၣ် တၢ်လၢပချုးန့ၢ်န့ၣ် တချုးန့ၢ်ဝဲဘၣ်. တၢ်လၢပသ့ၣ်ညါန့ၣ် တသ့ၣ်ညါဝဲဘၣ်. ဒ့မုၢ်သုးက့လွံၢ်န့ၣ် အဝဲန့ၣ် အသးတရဲၣ်ဃီဒီးယမါအပုၢ်လၢအသဒါဖီခိၣ်တဂၤန့ၣ် အဝဲန့ၣ် လီၤလၢဝဲဒၣ်လၢပပုၢ်န့ၣ် ခံပုၢ်သၢပုၢ်ညါ. ဖဲအခါန့ၣ်ထီၣ်ကၠိလၢထါမ့ၢ်ဟံးခဲန့ၣ် တနွံန့ၣ်လဲၤတုၤလၢကၠိန့ၣ်အိၣ်ဒၣ်တနံၤခံနံၤ, အဝဲန့ၣ်တလဲၤထီၣ်ကၠိဘၣ်ဃ့ၢ်ကၠိ တၢ်အိၣ်သးလၢပချၢန့ၣ် တၢ်အိၣ်သးလၢအကဲထီၣ်သး, ကးဒီးလၢဒၣ်ဘၣ်သုးက့လွံၢ်ဘၣ်တၢ်ဆါလီၤကွံာ်ဒီးတဆီဘၣ်တဆီန့ၣ်, ပှၤလၢအချၢန့ၣ်တၢ်အိၣ်သးဖဲန့ၣ်သ့ၣ်တဖၣ်န့ၣ်န့ၣ်, မတၤတဂၤမးန့ၣ် တူၢ်လိာ်ဝဲဒၣ်သုးက့လွံၢ် ခဲခဲအံၤ ခိၣ်နၢ်သ့ၣ်တဖၣ်အတၢ်ဖံးတၢ်မၤတသ့ဘၣ်. ဒီးပှၤလၢအသ့ၣ်ညါထွဲတၢ်အိၣ်သးဝဲန့ၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် ကထၢဒီးသူအီၤန့ၣ် ထၢအီၤဝဲတန့ၢ်ဘၣ်. ထၢဒီးသူအီၤဝဲဒၣ်ပှၤလၢအတချၢန့ၣ် တၢ်ဆၢကတီၢ်ဝဲန့ၣ်ဘၣ်ဒီး ပှၤလၢအတသ့ၣ်ညါထွဲတၢ်ဆၢကတီၢ်ဝဲန့ၣ်ဘၣ်ဒီး ဖိသၣ်ဒိၣ်ထီၣ်က့ၤလၢလီၢ်ခံဒ်သိးဒီး ဒ့မုၢ်သုးက့လွံၢ်ဒ်သိးဒီး လီၤအဲၣ်ဖီသ့ၣ်, န့ၣ်ပှၤ ပကတဲလဲၣ် ပှၤဘျံးကဒါဝဲဒၣ်အခိၣ်နူာ် ဒီးအတၢ်ဆိကမိၣ် ဒီးတၢ်အိၣ်သးလၢအကဲထီၣ်သးခီန့ၣ် ကဲထီၣ်တမျိုး ပှၤတဲန့ၢ်အဝဲသ့ၣ်ခီတမျိုး လၢတၢ်န့ၣ်အဃိဒီး ခီဖျိလၢဒ့မုၢ်သုးက့လွံၢ်ခီန့ၣ် တချၢန့ၢ်တၢ်ဆၢကတီၢ်ဝဲန့ၣ်ဘၣ်ဒီး တချၢန့ၢ်တၢ်အိၣ်သးဝဲန့ၣ်ဘၣ်ဒီး တသ့ၣ်ညါထွဲတၢ်အိၣ်သးဝဲန့ၣ်ဘၣ်အဃိန့ၣ် တကတီၢ်ညါအံၤန့ၣ်န့ၣ် ယဟဲ shape ယၤဝဲဒၣ်ဒ့မုၢ်သုးက့လွံၢ်တစဲးဖိ ဒီးအဂၤတခါခီန့ၣ်န့ၣ် ဆၢကတီၢ် လၢတၢ်ဟူထီၣ်သါလီၤလၢတၢ် ရွှေကုက္ကို အတၢ်ဂ့ၢ်, mafia အတၢ်ဂ့ၢ်, Chinatown အတၢ်ဂ့ၢ်, ဘၣ်ဃးဒီး အဝဲန့ၣ် မုၢ်ကျိၤဝဲၤကွာ်လၢအတဖိးသဲစးဘၣ်သ့ၣ်တဖၣ်န့ၣ် ယိၤထၢဒီး ရၤလီၤဝဲဒၣ်လၢ ကပံးဝဲဒၣ် ထံဆၢကီၢ်ဆၢဘၣ်ဃးဒီး တၢ်ကၠီၣ်ဆှၢဝဲဒၣ်တၢ်ဖိတၢ်လံၤ ဒ်အမ့ၢ်ဝဲဒၣ်အံသၣ်ဆၢသ့ၣ် အံသၣ်သ့ၣ် အံသၣ်ဟီသ့ၣ် တၢ်သ့ၣ်တဖၣ်န့ၣ် သိသ့ၣ် ကီၢ်သူလ့ၤအသုးမုၢ်ဒိၣ်နာ်က့န့ၣ် ဒ်ကီၢ်ကၠီၣ်တဲၣ်ထၢဒီးရၤလီၤဝဲဒၣ် ဒ်န့ၣ်အသိးန့ၣ် ကီၢ်သူလ့ၤသုးမုၢ်ဒိၣ်နာ်က့န့ၣ် အပှၤဘၣ်မူဘၣ်ဒါသ့ၣ်တဖၣ်လူၤပိာ်မၤထွဲဝဲဒီး ထၢထီၣ်ရၤလီၤလံဒီး နဲၣ်လီၤဝဲဒၣ်လၢပှၤဘၣ်မူဘၣ်ဒါသ့ၣ်တဖၣ်အအိၣ်န့ၣ်လၢ ကဘၣ်ဟံးထီၣ်မူဒါတဲာ်တဲာ် လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် တကတီၢ်ညါအံၤန့ၣ် ဒ့မုၢ်သုးက့လွံၢ်ခီန့ၣ် ဟဲတဲဘၣ်ဃးဒီးသုးခိၣ်လါဖိ အတၢ်ပဲာ်အၢပဲာ်သီသုးခိၣ်လါဖိလၢအသူၣ်တဆးအသးတဆးဘၣ် လီၤဂာ်လၢမ့ၢ်လဲၣ် သုးခိၣ်လါဖိဝဲဒၣ်ဒ်အခိၣ်အနၢ်နဲၣ်လီၤအသိး, ဒ်ဒိးန့ၢ်ဘၣ်တၢ်ကလုၢ်အသိး, ဒ်ဒိးန့ၢ်ဘၣ်မူဒါအသိးန့ၣ် မၤလၢပှဲၤအမူအဒါ, ဒီးပအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ် သုးခိၣ်လါဖိ ကီၢ်သူလ့ၤသုးမုၢ်ဒိၣ်ကိးဂၤဒဲး ဒ်တၢ်နဲၣ်လီၤအိၣ်အသိးန့ၣ် မ်သုကမၤလၢပှဲၤသုမူသုဒါတဲာ်တဲာ်ဖျုးဖျုးဒီး ဆၢထၢၣ်လၢတၢ်မ့ၢ်တၢ်တီဂၢၢ်ဂၢၢ်ကျၢၤကျၢၤ ဒီးတကးဘၣ်န့ၣ် အဂၤတခါန့ၣ် တၢ်ဂ့ၢ်ဝံၤပိာ်ထွဲထီၣ်အသးဒီး ရွှေကုက္ကို တၢ်ဂ့ၢ် လၢဘၣ်ဃးဒီးပှၤက အဝဲန့ၣ် မၤဟါမၢ်ကွံာ်ဝဲဒၣ်ဘၣ်ဃးဒီး တၢ်ကူလဲၢ်မၤကၤပှၤကညီ တၢ် အဝဲန့ၣ် တၢ်ကျိၣ်တၢ်စ့ ဘၣ်ဃးဒီးမုၢ်ကျိၤဝဲၤကွာ်လၢအတဖိးသဲစးဘၣ်, ဘၣ်ဃးဒီးတၢ်ဆါလီၤအသး အဝဲန့ၣ်ပှၤဖီၣ်ဃဲဝဲဒၣ်ဒ်သိးဒီး တၢ်သ့ၣ်တဖၣ်န့ၣ် အသုတအိၣ်လၢတဂ့ၤန့ၣ် အဝဲန့ၣ်တၢ်သိၣ်တၢ်သီသ့ၣ်တဖၣ်န့ၣ် ဘၣ်တၢ်ထၢထီၣ်သးဒ်န့ၣ်, လၢတၢ်န့ၣ်အဃိဒီးတကတီၢ်ညါပထံၣ်ဘၣ်လၢ အဝဲန့ၣ် ယိၤပှၤမၤတၢ်ကစီၣ်ဒၣ်ဝဲလဲၤနုာ်လီၤလၢဒၣ်ရွှေကုက္ကိုအဝ့ၢ်ပူၤဒီးထံၣ်လိာ်သးဒီးသုးခိၣ်ဆ့သူသ့ၣ် ပာ်ဖျါထီၣ်တၢ်အိၣ်သးတၢ်လဲၤထီၣ်လဲၤထီ တၢ်သူထီၣ်တဖျၢၣ်အကဲတၢ်သူထီၣ်မနုၤလဲၣ်, ဒီးပှၤတဒူၣ်ဝံၤအကဲဝဲဒၣ် ဘၣ်ထွဲဘၣ်ဃးဒီးမတၤလဲၣ်. ပှၤတနီၤနီၤထံၣ်လီၤဒုန့ၣ် သူၣ်ပိၢ်သးဝးသူၣ်ခုသးခုဒီးထံဃၢၤဝဲ, မ့မ့ၢ်လၢယၤတကပၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဒီး ယအဲၣ်ဒိးဟ့ၣ်ပလီၢ်ဘၣ်ဝဲဒၣ်ယပှၤကလုာ်ဒ်အံၤ, ရွှေကုက္ကိုအတၢ်လဲၤထီၣ်လဲၤထီဝဲအံၤန့ၣ် ပသူၣ်ခုသးခုသ့လံဧါ, ပပာ်ကဖၢလၢသးလၢအဃိသ့လံဧါ, ပပာ်ပနီၣ်လၢပှၤကညီဖိအတၢ်လီၤသ့လံဧါ, ဘၣ်မနုၤဃိလၢယဘၣ်တဲအီၤဒ်န့ၣ်လဲၣ်န့ၣ်, မ့ၢ်တၢ်ဟ့ၣ်တၢ်ခွဲးတၢ်ယာ်လၢရွှေကုက္ကိုကကဲထီၣ်လဲၣ်, ပယီၤသုးမီၤစိရိၤ ပယီၤသုးပဒိၣ်, ပယီၤသုးခိၣ်နၢ်ဒိၣ်ထီသ့ၣ်တဖၣ်ဟ့ၣ်တၢ်ခွဲးတၢ်ယာ်လၢ အဝဲန့ၣ် ရွှေကုက္ကို တၢ်ကသူၣ်ထီၣ်ဝံသီ Chinatown န့ၣ် ဘၣ်တၢ်ဟ့ၣ်တၢ်ခွဲးတၢ်ယာ်လၢ ပယီၤသုးပဒိၣ်တခါ, ကဲခံခါတခါခီန့ၣ်န့ၣ် မတၤလၢအဒိးန့ၢ်ဘၣ်တၢ်ခွဲးတၢ်ယာ်လၢကသူၣ်ထီၣ်ရွှေကုက္ကိုလဲၣ်, သုးခိၣ်ဆ့သူၣ်, သုးခိၣ်ဆ့သူၣ်ဒီးအပှၤမၤသကိးတၢ်သ့ၣ်တဖၣ်, သုးခိၣ်ဆ့သူၣ်ဒီးအပှၤဘၣ်မူဘၣ်ဒါသ့ၣ်တဖၣ် လၢသုးခိၣ်ဆ့သူၣ်အတၢ်ဖံးတၢ်မၤဃီမး အိၣ်လၢမတၤတၢ်တီခိၣ်ရိၣ်မဲအဖီလာ်လဲၣ်. အိၣ်လၢပယီၤသုးမီၤစိရိၤအတၢ်တီခိၣ်ရိၣ်မဲအဖီလာ်, ဒီးလၢသုးခိၣ်ဆ့သူၣ်အဖံဘၣ်လိၤန့ၣ် အိၣ်ဒီးမတၤအတစ့ၢ်လဲၣ်. အိၣ်ဒီးပယီၤသုးမီၤစိရိၤအပဲတစ့ၢ်. လၢတၢ်န့ၣ်အဃိဒီး တၢ်မၤလၢ အဝဲန့ၣ် သုးခိၣ်ဆ့သူၣ်မၤ, တၢ်လဲၤထီၣ်လဲၤထီလၢသုးခိၣ်ဆ့သူၣ်မၤ, ပသးမံထွဲလၢအဃိသ့လံဧါ, ပပာ်ကဖၢလၢသးလၢအဃိသ့လံဧါ, ပပာ်ပနီၣ်လၢအကဲကညီဖိအတၢ်သ့လံဧါ. ဘၣ်မနုၤဃိလဲၣ်န့ၣ် ဘၣ်တၢ် control, ဘၣ်တၢ်တီခိၣ်ရိၣ်မဲ ဘၣ်တၢ်ဖီၣ်ပျံၤအီၤလၢ ပဒုၣ်ပဒါပယီၤသုးမီၤစိရိၤ, ဒီးတကးဘၣ် သုးခိၣ်ဆ့သူၣ်ဒီး အသုးမုၢ်သံၣ်ဘိသ့ၣ်တဖၣ်န့ၣ် အိၣ်လၢပယီၤတၢ်တီခိၣ်ရိၣ်မဲဖီလာ်, ဒီးတကးဘၣ်န့ၣ် အဝဲအဖံဘၣ်လိၤန့ၣ် မ့ၢ်ဒၣ် ပယီၤသုးမုၢ်ဒိၣ်အပဲတစ့ၢ်လီၤ. လၢတၢ်န့ၣ်အဃိဒီး ပှၤတနီၤနီၤဃီန့ၣ်ထံၣ်လီၤန့ၣ် သူၣ်ခုသးခု သူၣ်ပိၢ်သးဝး, မ့မ့ၢ်ယၤတဂၤ ယတၢ်သူၣ်ကိၢ်သးဂီၤ ယတၢ်ဘၣ်ယိၣ်ဘၣ်ဘှီခါဆူညါခီန့ၣ်န့ၣ် ယအဲၣ်ဒိးတဲပျးဝဲဒၣ် ဒ့မုၢ်သုးက့လွံၢ်မ့ၢ်ဂ့ၤ, ပှၤလၢအသူၣ်အသးလီၤဂာ် အတၢ်မိၣ်န့ၢ်သးလီဒ်သိးဒီးဒ့မုၢ်သုးက့လွံၢ်သ့ၣ်တဖၣ်န့ၣ်ဒ်အံၤ, ဆၢကတီၢ်ခဲခဲအံၤန့ၣ်န့ၣ် တၢ်လီၢ်လၢအမ့ၢ်ဝဲဒၣ်ဒ်သိးသုးက့နွံ ရွှေကုက္ကိုတၢ်လီၢ် ဒီးတကးဘၣ်တၢ်လီၢ်လၢ သုးက့လၢအဂၤလၢ အဝဲန့ၣ် ပယီၤသုးဒိၣ်စိဒီး ပယီၤသုးတီခိၣ်ရိၣ်မဲ အတၢ်လီၢ်တၢ်ကျဲသ့ၣ်တဖၣ်န့ၣ် ကၠိကွီၢ်ဧိၤသ့ၣ်တဖၣ်န့ၣ်န့ၣ် မ့ၢ်ဒၣ်ပှၤကညီအဒူအသဝီဒၣ်ကယဲၢ်, မ့ၢ်ဒၣ်ပှၤကညီအကၠိဒၣ်ကယဲၢ်, ကၠိဖိပိာ်မုၣ်ပိာ်ခွါ မ့ၢ်ဒၣ်ကယဲၢ်, ပှၤကညီဖိဒၣ်ကယဲၢ်, တုၤလၢဘၣ်တၢ်သိၣ်လိသးခီန့ၣ် ဘၣ်တၢ်သိၣ်လိသးလၢမနုၤလဲၣ်န့ၣ် ထံရူၢ်ကီၢ်သဲး သိၣ်လိက့ၤသးလၢပယီၤအထံရူၢ်ကီၢ်သဲး, သိၣ်လိက့ၤသးလၢပယီၤ ဒၣ်ဝဲအဂ့ၢ်အကျိၤလၢအဂ့ၤတကပၤ လၢကဘၣ်သးဆါဝဲဒၣ်ပှၤကညီဖိ ဒီးလၢကၠိပူၤန့ၣ် ဘၣ်တၢ်သိၣ်လိစ့ၢ်ကီးလၢဘၣ်ဃးဒီးတၢ်ဒုးတၢ်ယၤ, ဝဲဘၣ်ဃးဒီး သုးအတၢ်သ့တၢ်ဘၣ်, တသ့ဖဲအသ့လၢအခီပညီကၠိဖိ, ဖဲတၢ်ဆၢကတီၢ် ကီကီခဲခဲမ့ၢ်တုၤအိၣ်အီၤ မ့ၢ်လီၤလၢသုးသနာ်က့ဒီးကသ့ၣ်ညါလၢဝဲသုးအတၢ်သ့တၢ်ဘၣ် တၢ်သ့ၣ်ညါနၢ်ပၢၢ်န့ၣ် တၢ်သိၣ်လိသ့ၣ်တဖၣ်န့ၣ် ဟဲလၢဒုၣ်ဒါအိၣ်, ထံရူၢ်ကီၢ်သဲးဟဲလၢပယီၤအထံရူၢ်ကီၢ်သဲး, သုးတၢ်သိၣ်လိဟဲလၢပယီၤသုးတၢ်သိၣ်လိအအိၣ်, လၢတၢ်န့ၣ်အဃိဒီး အဒိန့ၣ်ဒ်သိးသုးက့နွံန့ၣ် ဒ်သိးသုးက့နွံသးန့ၣ် ပှၤတနီၤနီၤထံၣ်ဒုး ကညီဖိအထံအကီၢ် သုးက့နွံလဲၤထီၣ်လဲၤထီ, သုးက့လွံၢ်လဲၤထီၣ်လဲၤထီ, သုးက့တၢ သုးက့ခံ သုးက့ယဲၢ်လဲၤထီၣ်လဲၤထီ, ပဘၣ်ကဖၢလၢသးသ့လံ, ပသူၣ်ခုသးခု, သနာ်က့န့ၣ် တၢ်တီခိၣ်ရိၣ်မဲန့ၣ် ဘၣ်တၢ်တီခိၣ်ရိၣ်မဲလၢမတၤလဲၣ်, မတၤဟ့ၣ်တၢ်ခွဲးတၢ်ယာ်လဲၣ်, မတၤဖီၣ်ပျံၤလဲၣ် အမ့ၢ်ဒၣ်ပယီၤသုးမီၤစိရိၤ, အမ့ၢ်ဒၣ်ပယီၤသုးမီၤစိရိၤလီၤ. မ့ၢ်ဧါတမ့ၢ်ဧါန့ၣ် အဒိခဲခဲအံၤန့ၣ် ပနၢ်ဟူလၢ BGF ထီထီၣ်ဝဲဒၣ်, အဝဲန့ၣ် ကထီထီၣ်ဝဲဒၣ်, အဝဲန့ၣ် KNA အပဲတစ့ၣ်, အဝဲန့ၣ် ကညီဒီကလုာ်အသုးမုၢ်ဒိၣ် ထီထီၣ်ဝဲမ့ၢ်ဝံၤလံန့ၣ် ပှၤတနီၤနီၤဒုး မ့ၢ်အတၢ်ဆိကမိၣ်လၢအထီမ့ၢ်တအိၣ်ဘၣ်ဒီး မ့ၢ်ဆိကမိၣ်ဒၣ်ဝဲဘိးဘိးဖိဒီး မ့ၢ်ထံၣ်ဒၣ်ဝဲဘိးဘိးဖိဃီဒုး BGF ထီထီၣ်က့ၤ ကီၢ်သူလ့ၤအပဲတစ့ၣ်လံ, ကညီအပဲတစ့ၣ်လံ, KNA ကညီဒီကလုာ်အပဲတစ့ၣ်လံ, ပသူၣ်ခုသးခု. နာ်က့န့ၣ် တလိၣ်သုသူၣ်ခုသးခုဒံးဘၣ်. ဘၣ်သ့ၣ်သ့ၣ်ကမ့ၢ်ဒၣ်တၢ်ပာ်မၤသးဒ်လီၤ. နသုဆိကမိၣ် BGF သုးခိၣ်ဆ့သူၣ်သ့ၣ်မ့ၢ်ထီဒီး ကညီဒီကလုာ်အသုးမုၢ်ဒိၣ်ဝံၤလံန့ၣ် နဆိကမိၣ်လၢကထီဒါပယီၤသုးဘူးဧါ. ခးပယီၤသုးတဘူးဘၣ်. နာ်, သုဘၣ်နာ်အီၤ. ခးပယီၤသုးမ့ၢ်ဘူးသၢပျၢၤန့ၣ် ကဘၣ်ပြံးခူသူၣ်သးလၢ PDF အကျါ, လၢ အဝဲန့ၣ် တၢ်စုမုၢ်သၢဘိ အသုးမုၢ်သံၣ်ဘိအကျါန့ၣ် ကဘၣ်ခးခူသူၣ်ပယီၤ. မ့ၢ်သ့မးကသ့လီၤ. ဘၣ်မနုၤဃိလၢယဘၣ်တဲအီၤဒ်န့ၣ်လဲၣ်န့ၣ်န့ၣ် ရွှေကုက္ကိုအတၢ်လဲၤထီၣ်လဲၤထီတဘၢဘၢဝဲန့ၣ်န့ၣ်န့ၣ် နမ့ၢ်က့ၤထီဒါက့ၤဘၣ်ဖုးပယီၤသုး တဘျီဃီန့ၣ် တဘျီဂ့ၤတဘျီဂ့ၤ ဖဲနမ့ၢ်က့ၤထီဒါ ဒုးဆၢဒါက့ၤပယီၤသုးန့ၣ်န့ၣ် ပယီၤသုးန့ၣ် ကဘၣ်ဟဲခးလီၤဘျဲးဝဲဒၣ် ရွှေကုက္ကိုဝဲန့ၣ် China Tower ဝဲန့ၣ် KK Park သ့ၣ်ဝဲန့ၣ် company သ့ၣ်တဖၣ်ဝဲန့ၣ်န့ၣ် ပယီၤသုးတဘၣ်ကွၢ်ကီဘၣ်. လၢတၢ်န့ၣ်အဃိဒီး ပှၤတနီၤနီၤဃီန့ၣ်ထံၣ်ဝဲဒၣ်လၢ ရွှေကုက္ကိုန့ၣ် သုးခိၣ်ဆ့သူၣ်အတၢ်ဖံးတၢ်မၤဒုးဖးဂ့ၤ, ပကွၢ်တကပၤဒုးန့ၣ်ဖးဂ့ၤညါ အတၢ်လဲၤထီၣ်လဲၤထီအိၣ်, နာ်က့န့ၣ်န့ၣ် တၢ်လီၢ်ဖဲန့ၣ်န့ၣ် ခါဆူညါန့ၣ် ပပှၤကညီဖိဖဲန့ၣ်န့ၣ် ကကဲထီၣ်မတၤအကလုာ်လဲၣ်, ကကဲထီၣ်မတၤအသုးမုၢ်သံၣ်ဘိလဲၣ်. အဒိန့ၣ်သုးက့နွံန့ၣ် ခါဆူညါန့ၣ် နကထီၣ်ဒုးန့ၢ်က့ၤသုးက့နွံအဂီၢ်န့ၣ် တချုးလၢနခးဘၣ်ပယီၤဒံးဘၣ်န့ၣ် နကဘၣ်လဲၤခးဘၣ်ဒၣ်က့ၤနပှၤကညီဖိကဒဲကဒဲလီၤ. လၢတၢ်သ့ၣ်တဖၣ်အံၤန့ၣ် ပှၤတထံၣ်ဘၣ်. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယသးအိၣ်ဟဲတဲဒီးဒ့မုၢ်သုးက့လွံၢ်လၢ ဖဲတၢ်ကဲထီၣ်သးအခါ နတအိၣ်ဒံးဘၣ်, ဖဲတၢ်လီၤပှီၢ်အခါ နနီၢ်တဒိၣ်ဒံးဘၣ်, ဖဲတၢ်ဂ့ၢ်တၢ်ကျိၤလၢတၢ်ဘၣ်မၤအသးအခါ နတသ့ၣ်ညါထွဲဒံးဘၣ်အဃိဒီး ခဲခဲအံၤန့ၣ် ပှၤသူအီၤနၤလၢ နကဘၣ်စံးဘၣ်ကတိၤတၢ်သ့ၣ်တဖၣ်န့ၣ် နဘၣ်ဃိၣ်ဘၣ်ထုဘၣ်တဲတရီတဲတပါဝဲဒၣ် ပှၤလၢအဂဲၤဆၢထၢၣ်က့ၤလၢတၢ်မ့ၢ်တၢ်တီသ့ၣ်တဖၣ်န့ၣ် သုးက့လွံၢ်ဒီတဘ့ၣ်ညါန့ၣ်န့ၣ် အဂ့ၢ်အကျိၤပနၢ်ဟူဘၣ်ကဒီးလီၤ. ပှၤလၢအဆါလီၤကွံာ်သုးက့လွံၢ်ဝဲန့ၣ်န့ၣ် ကဲဝဲဒၣ်ပှၤ အကျိၣ်အိၣ်စ့အိၣ်, ပှၤကဲဒိၣ်ကဲပှၢ်, ပှၤလၢအစ့အါကတၢၢ်လၢယိၤကီၢ်ပူၤန့ၣ် ပှၤခံဂၤတဂၤ, သုးက့လွံၢ်ဒီတဘ့ၣ်ညါ, ကီၢ်သူလ့ၤဒီတဘ့ၣ်ညါ, လီၤလၢဝဲဒၣ်ကျိၣ်စ့ဆံးအါလဲၣ်. လၢလီၤလၢဝဲဒၣ်ကျိၣ်စ့ဆံးအါလဲၣ်အဖီခိၣ်န့ၣ်ဒီး ပှၤလၢအမၤတၢ်သ့ၣ်တဖၣ်န့ၣ်ခီဒုန့ၣ် အကျိၣ်အစ့ကအိၣ်ဝဲဒၣ်ဒီဒူၣ်, လၢနဂီၢ် ပှၤလၢအဂဲၤဆၢထၢၣ်ဃုာ်ဒီးအီၤ, ပှၤလၢအတဲခဲးန့ၢ်တၢ်လၢ ပှၤလၢအမၤတၢ်သ့ၣ်တဖၣ်အဂီၢ်န့ၣ်န့ၣ် ဖဲဒၣ် ကါဖိတခိၣ်ခံခိၣ်, ဖဲဒၣ်ဟံၣ်ဖိတဖျၢၣ်ခံဖျၢၣ်, လၢဟ့ၣ်သုတန့ၢ်ဘၣ်န့ၣ် အလီၢ်တအိၣ်ဘၣ်. လၢသုကဒိးန့ၢ်ဘၣ် ဟံၣ်ဖိတဖျၢၣ်ဒီးဟီၣ်ခိၣ်ဖိတပၣ်, ဟီၣ်ခိၣ်ဖိတကွဲးဒီး ကါဖိတခိၣ်ခံခိၣ်ဒီး သုကဘၣ်ဂဲၤဆၢထၢၣ်ထီဒါက့ၤသုပှၤကလုာ်န့ၣ်ဒီး မ့မ့ၢ်နဲနမၤနသးမ့ၢ်လီၤနမၤယၤ, မ့မ့ၢ်ပဝဲဒၣ်ပမၤပသးတလီၤဘၣ်. ဆၢကတီၢ်ခဲခဲအံၤန့ၣ် ပှၤလၢအသ့ၣ်ညါထွဲဝဲဒၣ်တၢ်အိၣ်သးသ့ၣ်တဖၣ်ဝဲန့ၣ်န့ၣ် အတၢ်မၤန့ၣ်အိၣ်မနုၤလဲၣ်. အတၢ်မၤန့ၣ်အိၣ်ဒၣ်တၢ်မၤလၢဒၣ်ကဘၣ်ကဟုကယာ်က့ၤဝဲဒၣ်အမုၢ်ကျိၤဝဲၤကွာ်, ဒီးခူၣ်ထီၣ်ပစၢၤခူၣ်ထီၣ်ကရီက့ၤဝဲဒၣ်တၢ်ထူးတၢ်တီၤလၢဟီၣ်ခိၣ်လာ်သ့ၣ်တဖၣ်လီၤ. ဒီးအဝဲသ့ၣ်အတၢ်ဆဲးကျၢဆဲးကျိးအတၢ်စဲၤအခံ အတၢ်အိၣ်ကတဲာ်ကတီၤသးန့ၣ် လၢပှၤထံပှၤကီၢ်ပူၤလီၤ, လၢယိၤကီၢ်ပူၤလီၤ. မၤအီၤမ့ၢ်သ့ဒံးခါဒီးမၤအီၤ, မၤအီၤမ့ၢ်တသ့လၢၤဘၣ်ခါဒီး က့ၤဃ့လီၤက့ၤလၢဒၣ် အတၢ်လီၢ်တၢ်ကျဲလၢအိၣ်ကတဲာ်ကတီၤပာ်ဝဲဒၣ်လၢ ခူၣ်ထီၣ်ဒၣ်ဝဲဒၣ်လၢကီၢ်သူလ့ၤအဟီၣ်ကဝီၤပူၤဒီး လၢက့ၤသူၣ်လီၤဆီလီၤသးလၢတၢ်ချၢသ့ၣ်တဖၣ်န့ၣ်လီၤ. ဖဲခဲခဲအံၤခီဒီး အဝဲသ့ၣ်ခူၣ်ပစၢၤခူၣ်ပကွၢ်ဝဲဒၣ်ခူၣ်ထီၣ်ထူဧါ, ခူၣ်ထီၣ်ခဲဧါ, ခူၣ်ထီၣ်ထး, အိးထီၣ်မါဧါ, ဆီလီၤအါထီၣ်တၢ်မၤလီၢ်ဧါ, ဆီလီၤအါထီၣ် ကဲဧါ, ပှၤလၢကဘၣ်မၤလံာ်မၤပျီဝဲဒၣ်န့ၣ် KTLA ခီဖျိလၢမၤနီၣ်အဝဲသ့ၣ်အဃိ, လၢတၢ်န့ၣ်အဃိဒီးတကတီၢ်ညါအံၤ ခီဖျိလၢ ဒ့မုၢ်သုးက့လွံၢ်တသ့ၣ်ညါတၢ်စးထီၣ်သးအခီၣ်ထံးခီၣ်ဘိဘၣ်အဃိဒီး ယဟဲရှဲပၠးဒ့မုၢ်သုးက့လွံၢ်တစဲးဖိ တၢ်လၢပချုးန့ၣ်န့ၣ် နတချုးန့ၢ်ဘၣ်, တၢ်လၢပသ့ၣ်ညါန့ၣ် နတသ့ၣ်ညါဘၣ်, တၢ်လၢပထံၣ်ဘၣ်န့ၣ် နတထံၣ်ဘၣ်ဘၣ်. ဘၣ်မနုၤအဃိလဲၣ်, အဝဲန့ၣ် နလီၤလၢလၢပပုၢ်တဘျုးပုၢ်ညါအဃိန့ၣ် ပှၤလၢအသူအီၤနၤသ့ၣ်တဖၣ်န့ၣ် အဝဲန့ၣ် ဟံးစုနဲၣ်ကျဲနၤ ကတဲပၠးကဒါက့ၤနၤလၢတၢ်လၢအဝဲသ့ၣ်တကပၤ, တၢ်လၢအဝဲသ့ၣ်လိၣ်ဘၣ်တကပၤဂီၢ် လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် နဟဲဆှိၣ်ဟဲထုနပှၤကလုာ်, နဟဲတဲတရီတပါနပှၤကလုာ်, ဘၣ်မနုၤဃိလဲၣ်န့ၣ် နတသ့ၣ်ညါတၢ်လၢအခီၣ်ထံးခီၣ်ဘိစးထီၣ်အသးဘၣ်. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် နဟဲတဲဘၣ်ထွဲဘၣ်ဃးဝဲဒၣ်ဒီး KTLA ကီၢ်သူလ့ၤအသုးမုၢ်ဒိၣ်သ့ၣ်တဖၣ်န့ၣ်န့ၣ် ခဲခဲအံၤန့ၣ် ကီၢ်သူလ့ၤအသုးမုၢ်ဒိၣ်သ့ၣ်တဖၣ်န့ၣ်န့ၣ် ဘၣ်တၢ်လူၤမၤဟါမၢ်ကွံာ်အီၤ, ဘၣ်မနုၤဃိလဲၣ်န့ၣ်န့ၣ် ပှၤကလဲၤဝဲဒၣ်လၢ ကီၢ်စၢဖှိၣ်အသုးမုၢ်ဒိၣ်အဃိန့ၣ်န့ၣ် ပှၤမ့ၢ်လဲၤလၢကီၢ်သူလ့ၤ အသုးမုၢ်ဒိၣ်မ့ၢ်အိၣ်ဒ်န့ၣ်, ကီၢ်သူလ့ၤအသုးမုၢ်ဒိၣ်မ့ၢ်အိၣ်ဒ်န့ၣ်, ပှၤလဲၤလၢကီၢ်ကၠိဖိအသုးမုၢ်ဒိၣ်တန့ၢ်တသ့ဘၣ်အဃိဒီး, ခဲခဲအံၤန့ၣ် ပှၤဂုာ်ကျဲးစၢး မၤဟါမၢ်ကွံာ်ကီၢ်သူလ့ၤအသုးမုၢ်ဒိၣ်, independent အသုးမုၢ်ဒိၣ်, မ့မ့ၢ်ဒၣ် federal အသုးမုၢ်ဒိၣ်ခီန့ၣ်န့ၣ် ကလဲၤဝဲအဂီၢ်န့ၣ် နီၣ်ဝဲဒၣ်ဒီး independent အသုးမုၢ်ဒိၣ်, ကီၢ်သူလ့ၤအသုးမုၢ်ဒိၣ်, လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ဘၣ်ထွဲဘၣ်ဃးလိာ်သးဒီး ဒ်မုၢ်သုးက့လွံၢ် အတၢ်တဲဆူးတဲဆါဝဲဒၣ် အဝဲန့ၣ် ပပှၤကလုာ်လၢအဂဲၤဆၢထၢၣ်က့ၤလၢတၢ်မ့ၢ်တၢ်တီသ့ၣ်တဖၣ်န့ၣ် ပတုာ်ဘၣ်လံ. နမ့ၢ်တပတုာ်, နပတုာ်မ့ၢ်ဂ့ၤ တပတုာ်ဘၣ်မ့ၢ်ဂ့ၤန့ၣ် ယကဟဲတဲသကိးတၢ်ဒီးနၤအကဒုတဘျီလီၤ. နမ့ၢ်ဘၣ်သးဟဲဆှိၣ် ယဟဲဆှိၣ်, ဒီးနမ့ၢ်ဘၣ်သး ကွၢ်ဖဲနၤန့ၣ်, မ့မ့ၢ်ယၤဒီး ယအိၣ်ဒီးတၢ်ယူးယီၣ်ပာ်ကဲယပှၤကလုာ်ကိးဂၤဒဲးလီၤ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယကတဲသကိးတၢ်ဒီးဒ့မုၢ်သုးက့လွံၢ်, ယကတဲသကိးတၢ်ဒီးပှၤလၢအဒိကနၣ်တၢ်လၢကလံၤကျါသ့ၣ်တဖၣ် အဝဲပှဲၤအံၤလီၤ. မ့မ့ၢ်လၢ KTLA တကပၤန့ၣ် ဂဲၤဆၢထၢၣ်အီၤဂ့ၤဂ့ၤကျၢၤကျၢၤ အိၣ်ဒီးတၢ်သူၣ်ဒူသးဒူဒ်သိးဒီး အဝဲန့ၣ် ပှၤအံၣ်စရ့လးဖိလၢအဟးထီၣ်က့ၤလၢကီၢ်အဲၤကူပတူးပူၤအသိးန့ၣ် ဘၣ်သုတၢ်သူၣ်ဒူသးဒူဒ်န့ၣ် မုၢ်ကအိၣ်ဝဲတနံၤန့ၣ် ပနာ်သပှၢ်ပှၢ်လၢတၢ်တီတၢ်လိၤကအိၣ်ဒီးပှၤဒီး ပကတုၤဆူပတၢ်မၤနၢၤ, အန့ၣ်မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သးလၢလီၢ်ခံန့ၣ်လီၤ. တၢ်ဘျုးလီၤ.